ခဲဒုးနီၤ အဝဲတနံၤညါဒုးမ့ၢ်ဒၣ်လၢ ပကတဲလဲၣ်နီၤ ပထံၣ်ဘၣ်ဒီးပကၠီတဂၤမးနီၤ အဝဲအိၣ်လၢကီၢ်ချၢနီၤ အဝဲဟဲက့ၤလီၤဟးနီၤ လီၤဟး လၢအဝဲ ကၠီထူလ့မူကိၣ်ပှ့ၤနီၤ အကဲဝဲဒၣ် ဒီး နီၢ်နီၢ်နီၢ်ဆၢန့ၣ်ဝဲကိၣ်ပှ့ၤဝံၤလီၤဒုး အမံၤအအိၣ်ဒီးနီၤ အဝဲ မံၤကလဲၣ်ဒုးပသ့ၣ်ညါဘၣ်နီၤ တၢ်ခဲအံၤန့ၣ် 40 န့ၣ်တဂၤနီၤ တံကွ့မါ တံကွ့မါနီၤ မ့ၢ်တံကွ့မါ နီၢ်ကီၢ်န့ၣ် ကိးလၢတၢ်မိၢ်တၢ်ပၢ်န့ၣ် တံကွ့န့ၣ်ခီန့ၣ် ပှၤကိးလၢ ပကတဲကိးလိာ်ကွဲမံၤလီၤ ကိးလိာ်ကွဲမံၤ လၢကစၢ်မံၤနီၢ်ကီၢ် ကစၢ်မံၤနီၢ်ကီၢ်ယကိးတဘၣ်ဒီး ကိးဘၣ်လီၤ ကဲန့ၣ်ဒီး အဝဲ အဂီၢ်တၢ်တခါ လၢနီၤ အဝဲနီၤ အဝဲယဟ့ၣ်လီၤထူလၢမူလံ ဘၣ်တဘျုးယၤယၤလီၤ တဘျုးယၤယၤ အိၣ်ဆူၣ်ချ့ မ့ၢ်ကဲ တၢ်တခါန့ၣ် တၢ်နဂီၢ်နီၤ တၢ်တခါကဲဒၣ်လၢ တၢ်တခါ ယၤယၤ တၢ်တခါယၤယၤလီၤ တံတံစးလဲၤမုၣ်နီၤ တၢ်ဘျုးယၤယၤ အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ဒါလိၣ်တၢ်လၢပှဲၤနီၤ တၢ် တံကပၢၤပီၣ်လၢ တၢ်ဘျုးယၤယၤ အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ဒါလိၣ်တၢ်လၢပှဲၤ အဝဲတဲလီၤ တၢ်လၢပှဲၤနီၤ တၢ်ဘျုးဖးဒိၣ်ဒိၣ် တၢ်ခုဖးဒိၣ်ဒိၣ်လီၤနီၤတဲ တၢ်ဘျုးဖးဒိၣ်ဒိၣ် တၢ်ခုဖးဒိၣ်ဒိၣ်လီၤနီၤ မ့ၢ်တၢ်ဘျုးနီၤစဲး လၢသူၣ်လၢသးလီၤ တၢ်ဘျုးလၢသူၣ်လၢသးလီၤ မၤထီၣ်ထီနီၤ ပထံၣ်ဘၣ်ကၠီနီၤ ကဲဝဲ ပစံးဘျုးစံးဖှိၣ်ဘၣ်နီၤ ပကၠီတဂၤနီၤ အဝဲကဲဝဲဒၣ် တၢ်ဘျုးဒိၣ်မးနီၤကၠီနီၤ ပထံၣ်သး အဝဲတနီၤနီၤဒုး တညီယဘၣ်နီၤ ပအိၣ်အိၣ် တဂၤယံၤတဂၤယံၤယဲနီၤ နာ်က့သ့ၣ်န့ၣ် အစးဒံးအအိၣ် အိၣ်ဖဲတၢ်လီၢ်ယၤ လၢကျူထီၣ်နီၤ ပှၤကျူထီၣ် ဖးယံၤဖိလံညါဒီးဖဲနီၤ ယကဟဲလီၤဘျီဒီးအဝဲ ယဆဲးကျိးဒီးယဖိဒိၣ်မုၣ် မ့မ့ၢ် ကဲဝဲယခွါမုၣ်န့ၣ် လိၤလံဒုးမုၣ်မုၣ်တၢ်မုၣ်စး 25 လံ ယ 30 လံ 30 လံနီၤ အကဲဝဲ တၢ်ဘျုးဒိၣ်မးနီၤ အကဲဝဲဒၣ်ထံၣ်လိာ်သးကၠီတဂၤနီၤ အကဲဝဲ လၢတၢ်ဘၢၣ်စၢၤန့ၣ် ကစၢ်ဘၣ်ဟးဝံၣ်ဝီယဲနီၤ တၢ် အလၢကၠီထူလၢမူနီၤ ကၠီထူလၢမူဧၢ ကၠီထူလၢမူ တၢ်ဘျုးတၢ်ဖှိၣ်အံၤတံၤတံၤ ဟဲလၢတံၤနကွၢ်တၢ်မူပ့ၢ်ဝဲလဲၣ် တၢ်ဘျုးတံၤတံၤနီၤ တၢ်ဘျုးတံၤတံၤအိၣ်ဆူၣ်အိၣ်ချ့နီၤ တၢ်ဘျုးတံၤတံၤအိၣ်ဆူၣ်အိၣ်ချ့နီၤ မ့မ့ၢ် အိၣ်ဆူၣ်အိၣ်ချ့ နသ့အိၣ်ဆူၣ်အိၣ်ချ့နီၤ နစဲးတံၤတံၤ နစဲးတၢ်ဘျုး အဝဲကဲဝဲလၢ မံၤကမံၤ တဂၤန့ၣ် ထူလၢမူနီၤအံၤ ခံဂၤ လီၤန့ၣ်တၢ်တခါထူလၢမူအမိၢ် အမိၢ်န့ၣ်ဝဲအပၢ် အမိၢ်မ့ၢ်ဘၣ် အမိၢ်မ့ၢ်ဘၣ် ဘၣ်မ့ၢ်ဘၣ်ခွဲးဆါတဘၣ်ဒီး ခွဲးဆါဘၣ်ဘၣ်ဒီး ထူလၢမူမးအမိၢ် ပှၤသိယိၣ်စီၤအမိၢ်ဘၣ်မး မ့တမ့ၢ် မ့ၢ်အမိၢ် မ့ၢ်အမိၢ် ယဝဲလီၤတံၢ်လံမး အဲၣ်ဒိးတဲသ့ယၤ တၢ်ဘျုးလီၤ တၢ်ဘျုးအိၣ်ဆူၣ်အိၣ်ချ့နီၤ ပမၤန့ၢ်အီၣ်ကဲပူၤဒုၣ်ဒါလိၣ်တၢ်လၢပှဲၤနီၤ အဝဲကဲပသးခုဒိၣ်မးမးနီၤ အဝဲကဲဝဲလၢ ယနီၢ်မ့ၢ်အသးမံ ယနီၢ်လီၤဒ်ဒီး အဝဲတံကွ့ပၢ်နီၤ တံကွ့အမါ တံကွ့မါနီၤ အဝဲယစံးဘျုးစံးဖှိၣ်ဒိၣ်မးမးနီၤ အဝဲဒၣ်သးအိၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ်ယကၠီထူလၢမူနီၤ ဒီးဒ်ဒီး စဲးအီၣ်န့ၢ်ဝဲဒီးကိၣ်ပှ့ၤနီၤ တကးဒံးဘၣ်လၢအဝဲဟ့ၣ်ဂံၢ်ဟ့ၣ်ဘါလၢကွၢ်တၢ်မူမတၤသ့ၣ်နီၤ ဒီးယလဲၤခဲလၢာ်ခဲဆ့လီၤမးနီၤ အဃိသတးန့ၣ် ယတၢ် လၢယလၢပသးပူၤန့ၣ် ယသူၣ်ခုသးခုတပှၢ်တၢၢ်လီၤမးနီၤ ယသူၣ်မုာ်သးမုာ်တပှၢ်တၢၢ်လီၤနီၤ အဝဲကဲဝဲနီၤ ပနီၢ်က့ၤအဝဲလၢသးအိၣ်ဟ့ၣ်ဂံၢ်ဟ့ၣ်ဘါဝဲနီၤ ပဟံၣ်ဖိဃီဖိန့ၣ်နီၤ အဝဲစ့ၢ်ကီးဒီးဟံၣ်ဖိဃီဖိန့ၣ်နီၤ လၢလိၣ်တၢ်လၢပှဲၤနီၤ ပှဲၤဒီးတၢ်အိၣ်ဆူၣ်အိၣ်ချ့နီၤ အန့ၣ်ဒီးတၢ်လဲၤထီၣ်ပှဲၤထီၣ်ခဲလၢာ်နီၤ ယတဲဒၣ်အါတဲတဘၣ်ယၤ တၢ်ဘျုး တၢ်ဘျုး တၢ်ဘျုးဒိၣ်မး က့ၤလီၤနီၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ မ့ၢ် ပှၤအိၣ်ခိးယၤလံ နီၢ်ကီၢ်ယအဲၣ်ဒိးအူကလုာ်သူဖးယံၤညါ ဘျီဝဲ ပှၤအိၣ်ခိးယၤလၢကး ပာ်ဃာ်န့ၢ်ယၤ ပာ်ဃာ်န့ၢ်နၤ ပာ်ပာ်ယံၤပာ် နတၢ်ခုယၤ တၢ်ခု နမူခု လီၤအဲၣ်ဝဲတဲဒၣ် တၢ်န့ၣ် တၢ်ဘျုးကိးဂၤဒဲး တၢ်ဘျုး တၢ်ဘျုးနီၤ ခီမုၣ်နီၤ တၢ်တၢ်ဝဲတံတံသၢဖိခွါ, တံတံက့ၤလံတၢ်တၢ်. စးထူလၢမုၢ်.